ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ September ထီၣ်ဝဲ 7 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါကတဲဘၣ်တၢ်ကစီၣ်လၢ ပဝဲဒၣ်သုးက့ 5 နီၤ မုၢ်တြီၢ်ကီၢ်ရ့ၣ်လီၢ်ကဝီၤ ဖဲကမၤမိၢ်ဝ့ၢ်ပူၤန့ၣ်နီၤ တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအပၢပြးရူဖဲအိၣ်ဖှိၣ်ဆၢကတီၢ်န့ၣ် ဒီး drone မ့ၣ်ပိၢ်အဃိန့ၣ် တၢ်သံဝဲဒၣ်အပၢပြးခိၣ်နၢ်တဂၤ တၢ်ကစီၣ်ပာ်ဖျါနီၤ. ဒီးလၢတနီသရံၣ်ကီၢ်ဒိၣ်နီၤ သုးက့ 4 လီၢ်ကဝီၤ တၢ်ခးဝဲဒၣ်သုးမီၤစိရိၤအသုးကျိၤ သံဝဲဒၣ်ဃိးဂၤနီၤ တၢ်ကစီၣ်ပာ်ဖျါ ပၣ်ဃုာ်ဒီးသုးခိၣ်တဂၤ. ဒီးလၢစကဲကီၢ်ဒိၣ်တၢ်ဒုးကစီၣ်တဘိနီၤ ခးဝဲဒၣ်ဒုၣ်ဒါသုးမီၤစိရိၤ လၢအတၢ်လဲၤ အလဲၤထုးထီၣ်အီၣ်ဟုၣ်သ့ၣ်နီၤ တၢ်ခးဝဲန့ၣ် ဒုၣ်ဒါသုးမီၤစိရိၤသံဝဲယဲၢ်ဂၤနီၤ ပန့ၢ်ဝဲဒၣ်ဒီး အဝဲဒၣ်တၢ်စုကဝဲၤကျိသၢကျီၢ်နီၤ. ဒီးလၢ ယိၤဒိၣ်ကီၢ်စဲၣ်နီၤ လၢထံခံတကပၤ TNLA တၢ်ဒုးကစီၣ်ပာ်ဖျါတဘိနီၤ တၢ်ကစီၣ်လွံၢ်ဘိနီၤ. ဒီးကညီကီၢ်စဲၣ်ဖဲကမၤမိၢ်ဝ့ၢ် ပၢပြးရူနီၤ တၢ်လဲၤခးတၢ်လဲၤတၢၤလီၤဝဲဒီး drone မ့ၣ်ပိၢ်အိၣ်ဒၣ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ်ကညီကီၢ်စဲၣ်အကိပူၤမ့ၢ်ဝဲဒၣ်လၢကမၤမိၢ်ဝ့ၢ်မးနီၤ အဝဲဒၣ်ပၢပြးရူ တၢ်လီၢ်တတီၤန့ၣ် အဝဲဒၣ် ပှၤလဲၤနုာ်ခးဝဲဒီး drone မ့ၣ်ပိၢ်အိၣ်ဒၣ်ဒီး ဒုၣ်ဒါသုးမီၤစိရိၤန့ၣ် အပှၤန့ၣ်သံဝဲဒၣ်လၢအပၢပြးရူ အပၢပြးခိၣ်နၢ်တဂၤနီၤ. ဖဲတဂီၤညါအံၤနီၤ နၣ်ရံၣ် 10 ဆၢကတီၢ်ဖဲအဝဲဒၣ် မုၢ်တြီၢ်ကီၢ်ရ့ၣ်နီၤ အဝဲဒၣ်သုးက့ 5 လီၢ်ကဝီၤ ကမၤမိၢ်ဝ့ၢ်တဒၣ် ကမၤမိၢ်န့ၣ် ကိးဝဲလၢဝ့ၢ်လံမးနီၤ ကဝီၤဒ့သၢ မ့ၢ်ဝဲဒၣ်ပၢပြးရူ တၢ်လီၢ်တတီၤန့ၣ် တနံၤတဂီၤညါန့ၣ် အဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်နီၤ. ခီဖျိမၤတၢ်အိၣ်ဖှိၣ်အဃိန့ၣ် ပှၤလဲၤနုာ်လီၤခးဒီး drone မ့ၣ်ပိၢ်လွံၢ်ဖျၢၣ်နီၤ ပှၤလဲၤတၢၤလီၤ drone မ့ၣ်ပိၢ်လွံၢ်ဖျၢၣ်န့ၣ် drone မ့ၣ်ပိၢ်လွံၢ်ဖျၢၣ်န့ၣ် ပိၢ်ဖးထီၣ်ဝဲဒၣ်သၢဖျၢၣ်ဒီးနီၤ တဘျီတၢ်ပိၢ်ဖးသၢဖျၢၣ်န့ၣ် ဘၣ်ဝဲဒၣ် အဝဲဒၣ် ပၢပြးခိၣ်တဂၤနီၤ အုပ်ချုပ်ရေးမှူးနီၤ မံၤလၢအူစိမ့နီၤ တၢ်ဘၣ်ဝဲဒၣ် အခိၣ်သၣ်ဃံနီၤ ဘၣ်ဝဲဒၣ်ဒီး အနီၢ်ကစၢ်မးနီၤ ကန့ၣ်အဃိန့ၣ် သံဝဲဒၣ်န့ၣ်လီၤ သ့ၣ်ညါဘၣ်န့ၣ်လီၤနီၤ. ဒီးပှၤအဝဲဒၣ်ပှၤဆဲးကျိးသံကွၢ်ဝဲလၢကမၤမိၢ်ဝ့ၢ်တကပၤ လၢကမၤမိၢ်တကပၤနာ်က့န့ၣ် တဲဝဲဒၣ်မ့ၢ်လီၤတဒၣ် ပၢပြးခိၣ်တဂၤမံၤလၢနတဲ အူစိမ့တဂၤနီၤ အတၢ်ဘၣ်လၢအခိၣ်သၣ်ဃံနီၤ ဘၣ်ဝဲဒၣ်ဒီး ဘၣ်ဝဲဒၣ်အစု အစုဒီးအခိၣ်သၣ်ဃံ ကန့ၣ်ကသံကမဲာ်ဝဲတဘျီဃီန့ၣ်နီၤ ဒီးရူတၢ်သူၣ်ထီၣ်သ့ၣ်တဖၣ်နာ်က့ ဟးဂီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးမ့မ့ၢ်လၢဝဲဒၣ်ပှၤကညီတၢ်ကစီၣ်သန့ဃီန့ၣ် တၢ်ကွဲးပာ်ဖျါတအိၣ်ဒံးဒံးဘၣ်နီၤ. မ့ၢ်လၢပယီၤတၢ်ကစီၣ်လီၤမးနီၤ ပယီၤတၢ်ကစီၣ်ခဲအံၤန့ၣ် တၢ်ကစီၣ်န့ၣ်ချ့မးနီၤ ဒုၣ်ဒါသုးမီၤစိရိၤ တၢ်ကစီၣ်လၢဝဲဒၣ် ပှၤအိၣ်လၢ PDF ဖိသ့ၣ်တဖၣ်န့ၣ်မးနီၤ တၢ်မ့ၢ်ကဲထီၣ်တၢ်လီၢ်ဖဲလဲၣ်တီၤတီၤန့ၣ် တၢ်ကစီၣ်မ့ၢ်ပၢၢ်ထီၣ်န့ၣ် အဝဲသ့ၣ်န့ၣ် post လီၤတဘျီဘျီဃီလီၤနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. Drone ဝဲတၢ်မၤန့ၣ် ဟူထီၣ်ဝဲဒၣ် ကီၢ်ပယီၤဒီဘ့ၣ်တိုင်းတာလံမးနီၤ ဒ်သိးပတဲန့ၣ် အဝဲဒၣ် NUG ပဒိၣ်န့ၣ် ဟ့ၣ်လီၤဝဲဒၣ် PDF ဖိသ့ၣ်န့ၣ်ဧါ ဘၣ်ဃးလၢ drone န့ၣ် ဟ့ၣ်ဝဲဒၣ်ဘ့ၣ် 400 မးနီၤ. 400 ဘျဲၣ်နီၤ ကွဲးလၢမၤန့ၣ် ဟ့ၣ်လီၤဝဲ drone န့ၣ် ဘ့ၣ် 400 ဘျဲၣ်နီၤ ဒ်သိးကဟူးဂဲၤဝဲဒၣ်ကီၢ်ပယီၤဒီဘ့ၣ်တိုင်းတာနီၤ. ပၣ်ဃုာ်ဝဲခဲလၢာ်လီၤမးနီၤ ကညီကီၢ်စဲၣ် ခၠီကီၢ်စဲၣ် ကချ့ၣ်ကီၢ်စဲၣ် ကရ့ၣ်နံၤကီၢ်စဲၣ် ဒီးပဝဲဒၣ်ကညီကီၢ်စဲၣ်နီၤ စကဲမ့ၢ်ကွ့ မါဒလ့ ဒီးဝ့ၢ်တကူၣ်ဂ့ၤမးနီၤ. တၢ် drone အတၢ်ဟူးတၢ်ဂဲၤန့ၣ် စးထီၣ်မၤဝဲဒၣ်အ mission ခါန့ၣ် စးထီၣ်ဝဲအခီၣ်ထံးန့ၣ် တၢ်လီၢ်ကိးတီၤလီၤနီၤ. မ့ၢ်ဝဲဒၣ်ကစီၣ်လၢအမုာ်လီၤနီၤ. ဒီးကတဲပၠးဘၣ်ဒၣ်လၢ သုးက့ 4 လီၢ်ကဝီၤနီၤ. သုးက့ 4 လီၢ်ကဝီၤဖဲ တနီသရံၣ်ကီၢ်ဒိၣ်နီၤ ဒုၣ်ဒါသုးမီၤစိရိၤအဝဲဒၣ်အကါတဟဲထီၣ်ဆၢကတီၢ်နီၤ တၢ်ထုးအီၤဒီးမ့ၣ်ပိၢ်ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်သုးခိၣ်တဂၤနီၤ ဒီးပှၤသုးဖိခဲလၢာ်ဃိးဂၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်ဖဲဘျ့ကီၢ်ရ့ၣ်နီၤ တနီသရံၣ် ကီၢ်ဆၣ်အကိပူၤဖဲ ပြည်ထောင်စု ကျဲမုၢ်ဖးဒိၣ်ခိၣ်နီၤ ကိးဝဲလၢ ကီၢ်မပျ့သဝီအဂီၤထံးနီၤ ဒုၣ်ဒါသုးမီၤစိရိၤအကါဟဲထီၣ်ဝဲဒၣ် အကါတၢ်ဟဲထီၣ်ဝဲဒၣ်ဒီး ဒီးအဝဲဒၣ် သုးကျိၤဟဲထီၣ်ခီၣ်နီၤ ဆ့လ့စ့ၢ်ကီးနီၤ ဟဲထီၣ်ဝဲဆၢကတီၢ်န့ၣ် တၢ်ဝဲတၢ်ခးဝဲဒၣ် တၢ်ထုးဝဲဒၣ် မ့ၣ်ပိၢ်နီၤ တၢ်ထုးဒီးမ့ၣ်ပိၢ်ယါန့ၣ်အဃိန့ၣ် ဒုၣ်ဒါသုးမီၤစိရိၤသံဝဲဒၣ် အသုးခိၣ်အပတီၢ်အိၣ်ဝဲတဂၤနီၤ ဒီးပှၤသုးဖိခဲလၢာ်အိၣ်ဝဲဃိးဂၤန့ၣ် မ့ၢ်လၢတနီသရံၣ်ကီၢ်ဒိၣ် ပကဖ သုးသ့ၣ်တဖၣ်တဲပၠးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါ လါ September 6 သီ အဆၢကတီၢ်နီၤ ဒုၣ်ဒါသုးမီၤစိရိၤမ့ၢ်လၢကျိဖးဒိၣ်သုးကလၢၤ 306 နီၤ, အသုးကလၢၤ အပှၤသုးဖိသ့ၣ်တဖၣ်န့ၣ် အိၣ်ဖဲတနီသရံၣ်တကပၤန့ၣ် ဟဲထီၣ်ဝဲလၢ ဟဲထီၣ်နီၣ်ဝဲဒၣ်ကါဆၢကတီၢ်နီၤ, အကါဝံၤကိၢ်တခိၣ်န့ၣ်နီၤ, တၢ်လဲၤနုာ်လီၤခးထုးအီၤဒီးမ့ၣ်ပိၢ်ကဲန့ၣ်အဃိန့ၣ်, ဒုၣ်ဒါသုးမီၤစိရိၤ အဝဲဒၣ် 306 အသုးရ့ၣ်, ဒီးအဝဲဒၣ် အသုးရ့ၣ် 557 နီၤ, သ့ၣ်တဖၣ်န့ၣ် ဖဲကီၢ်မပ့ သဝီအဂီၤထံးန့ၣ် တၢ်ထုးဝဲဒီးမ့ၣ်ပိၢ်တခိၣ်တၢတဘျီန့ၣ် ကါဘၣ်ဟးဂီၤဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤဖဲတၢ်လီၢ်ဒီးသံဝဲတဂၤနီၤ, ဘၣ်ဒိဝဲဒၣ်သၢဂၤနးနးကလဲာ်အိၣ်ဝဲန့ၣ် သ့ၣ်ညါဖဲန့ၣ်လီၤနီၤ. တၢ်ထုးဝဲဒၣ်ဒုၣ်ဒါသုးမီၤစိရိၤမ့ၣ်ပိၢ်န့ၣ် အသုးကျိၤဟဲထီၣ်ဒါ ဟဲထီၣ်လူၤဝဲဆၢကတီၢ်ခါန့ၣ် တၢ်ထးထုးဒီးဖဲန့ၣ် ခံဘျီဒီးနီၤ, တၢ်ထုးထးကဒါ တၢ်ထုးဒီးခံဘျီ, တၢ်န့ၣ်အဃိဒုၣ်ဒါသုးမီၤစိရိၤသံဝဲဒၣ်အသုးခိၣ်အပတီၢ်အိၣ်ဝဲတဂၤ, ဒီးပှၤသုးဖိခဲလၢာ်နွံဂၤအိၣ်ဝဲဒၣ်န့ၣ်နီၤ. ဘျီန့ၣ် အကၠိၣ်သ့ၣ်တဖၣ်န့ၣ် သုးခိၣ်အကၠိၣ်ဒီးန့ၣ် က့ၤကၠိၣ်ဝဲလၢဘျံးတကပၤဒီး, မ့မ့ၢ်လၢအပှၤသုးဖိသ့ၣ်တဖၣ်န့ၣ် က့ၤကၠိၣ်ကဒါလၢတနီသရံၣ်တကပၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤမ့ၢ်လၢကမျၢၢ်တၢ်ဒီသဒၢသုးပာ်ဖှိၣ်ဖဲန့ၣ်တဖၣ်ကိးဝဲလၢ ယဲၢ်ပျီကၠါနီၤ, ပလီပကဖ တနီသရံၣ်ကီၢ်ဒိၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်မ့ၢ်လၢတနီသရံၣ်ပကဖနီၤ, တနီသရံၣ် ယိမးသုးကရၢနီၤ, တနီသရံၣ်ပကဖ တီကၠံ တီဘိကၠံအနၤ သုးကရၢပကဖနီၤ, ပာ်ဖှိၣ်မၤသကိးဝဲဒၣ်န့ၣ် လဲၤခးဝဲဒၣ်န့ၣ် အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါစဲးထ့ဘၢၣ် 23 သီခါနာ်က့န့ၣ် အဝဲဒၣ် ဖဲအဝဲဒၣ် တနီသရံၣ်ကီၢ်ဒိၣ်ဖဲအဝဲဒၣ် ဘိၣ်ချုပ်ကျေးရုံနီၤ အဂီၤထံးနာ်က့န့ၣ် ပှၤလဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤဖဲန့ၣ် ဒုၣ်ဒါသုးမီၤစိရိၤနာ်က့န့ၣ် အတၢ်သံတၢ်ဘၣ်ဒိအိၣ်ဝဲန့ၣ်သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢတနီသရံၣ်ကီၢ်ဒိၣ် အတၢ်ဒုးကစီၣ်တဘိနီၤ, အဝဲတဲဘၣ်ဘၣ်ဒီးလၢ စကဲကီၢ်ဒိၣ်နီၤ. အဝဲစကဲကီၢ်ဒိၣ်ဒီးဖဲယ့မၤပ့ၤလီၢ်ကဝီၤနီၤ, ဒုၣ်ဒါသုးမီၤစိရိၤလဲၤနုာ်လီၤ အဝဲဒၣ်လဲၤထုးထီၣ်အီၣ်ဟုၣ်ဝဲသ့ၣ်နီၤ, သ့ၣ်လၢ ပှၤမၤသ့ၣ်အလီၢ်ကျဲဒီးထုးထီၣ်ဆၢကတီၢ်န့ၣ် ပှၤလဲၤနုာ်လီၤခးဃီဒီး ဒုၣ်ဒါသုးမီၤစိရိၤသံဝဲဒၣ်ယဲၢ်ဂၤ, ဒီးပှၤန့ၢ်သ့န့ၢ်ဝဲဒၣ်တၢ်စုကဝဲၤန့ၣ်ကျိန့ၣ်သၢကျီနီၤ. စကဲကီၢ်ဒိၣ်ယ့မၤပ့ၤကီၢ်ဆၣ် မ့ၢ်လၢစံးသူးသ့ၣ်ကွင်းနီၤ, စံးသူးသ့ၣ်အဝဲဒၣ်ပှၤမၤသ့ၣ်အကွင်းမးနီၤ, တၢ်လီၢ်န့ၣ် ဒုၣ်ဒါသုးမီၤစိရိၤထုးထီၣ်ဝဲသ့ၣ်ဆၢကတီၢ်ခါန့ၣ် ကမျၢၢ်တၢ်ဒီသဒၢသုးသ့ၣ်တဖၣ်လဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ယဲၢ်ဂၤစှၤကတၢၢ်အိၣ်ဝဲဒၣ်န့ၣ်နီၤ. မ့ၢ်ဝဲလၢကၠီလိကၠံသုးက့နီၤ, KLG PDF ထုးထီၣ်ရၤလီၤဝဲဒၣ်ကစီၣ်န့ၣ်လီၤနီၤ. ဖဲမဟါလါစဲးပထ့ဘၢၣ် 6 သီနီၤ, 6 သီဂီၤခီအဆၢကတီၢ်ဖဲယ့မၤပ့ၤ ဖဲအဝဲဒၣ်ပှၤမၤသ့ၣ်တၢ်လီၢ် ပှၤမၤအီၣ်သ့ၣ်တၢ်လီၢ်တီၤအံၤမးနီၤ, ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်ဂံၢ်ဘါအိၣ်ဝဲဒၣ်ဂၤ 100 ဃၣ်ဃၣ်နီၤ, ဟဲထီၣ်ဝဲဒၣ်န့ၣ် ဘၣ်တိသဂၢၢ်ဝဲဒၣ်ဒီး ယ့မၤပ့ၤသုးရ့ၣ် 21 သုးရ့ၣ် 22 နီၤ, အသုးရ့ၣ် 23 KLG PDF သုးပာ်ဖှိၣ်သ့ၣ်တဖၣ်န့ၣ် တၢ်အိၣ်ခိးသဂၢၢ်အဃိဒီးတၢ်ခးအဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် သံဝဲဒၣ် အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲပှၤမၤအီၣ်သ့ၣ်အကွင်းန့ၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်နီၣ်ဂံၢ်နီၣ်ဒွးအိၣ်ဝဲဒၣ်တဂၤ 100 ညါနီၤ. ဘၣ်ဆၣ်သနာ်က့န့ၣ် ပှၤအိၣ်ခိးအီၤဒီးသုးကအါယဲၢ်နီၤ, ပှၤတဘျုးဖုညါဘၣ်နီၤ. တၢ်န့ၣ်အဃိန့ၣ် တၢ်လဲၤနုာ်ခးအဃိန့ၣ် ဒုၣ်ဒါသုးမီၤစိရိၤန့ၣ် အတၢ် တဲဝဲဒၣ် အနီၢ်နီၢ်န့ၣ် တၢ်သံဘၣ်ဒိဘၣ်ထံးန့ၣ် ကအိၣ် 15 ဂၤညါမးနီၤ. ဒီးသံဖဲန့ၣ် သံဝဲဒၣ်ယဲၢ်ဂၤအဃိန့ၣ် အဘၣ်ဒိဘၣ်ထံးန့ၣ် ကအိၣ်ဒ်မ့ၢ်ဂၤ 10 ဒံးနီၤ. ဒီးပှၤသ့န့ၢ်ဝဲဒၣ်စုကဝဲၤကျိန့ၣ်သၢကျီနီၤ. အိၣ်ဝဲဒၣ်အဂ့ၢ်န့ၣ် KLG PDF ထုးထီၣ်ရၤလီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒီးပှၤန့ၢ်ဘၣ်တၢ်စုကဝဲၤလၢဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢ MA1 ကျိန့ၣ်ခံကျီနီၤ, ဒီး MA2 န့ၣ်တကျီနီၤ. ဒီးကျိချံန့ၣ် ယဲၢ်ဖိယဲၢ်ဃုကျိချံန့ၣ် အဖျၢၣ် 400, ဒီးကျိ magazine န့ၣ် 17 ဘ့ၣ်, ဒီး N-con ဝဲဒၣ်တၢ်ကတိၤစဲးမး တၢ်ကတိၤစဲးတဖျၢၣ် ပှၤသ့န့ၢ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် အဝဲမၤအီၣ်ဟုၣ်ဝဲသ့ၣ်နီၤ, သ့ၣ်လီၢ်ကဝီၤဖဲန့ၣ်ဝဲဒၣ် PDF ဖိသ့ၣ်န့ၣ် တၢ်အိၣ်ခိးခိၣ် အဝဲဒၣ်အိၣ်ခိးဘၣ်ခိၣ်ဃု အိၣ်ခိးတရံးဘၣ်ခိၣ် အခိၣ်ယဲၢ်မး သုးကျိၤဟဲထီၣ်ဂၤန့ၣ် တၢ်ခးကန့ၣ်အဃိန့ၣ် ပှၤခးဘၣ်ဘၣ်န့ၣ် အဝဲဒၣ်သံဝဲ အိၣ်ဝဲဒီဒူၣ်တထၢနီၤ, နီၢ်နီၢ်သံန့ၣ် တၢ်သံတဘၣ်ဒိ 15 ဂၤမးနီၤ, အိၣ်ဝဲဒၣ်အဂ့ၢ်န့ၣ် မ့ၢ်ဝဲဒၣ်လၢယ့မၤပ့ၤ အဝဲဒၣ် PDF သုးကရၢဖဲန့ၣ်သ့ၣ်တဖၣ် သုးပာ်ဖှိၣ်မၤသကိးဝဲခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အမ့ၢ်စကဲကီၢ်ဒိၣ်တၢ်ဒုးကစီၣ်တဘိ, ဒီးတဲဘၣ်ဝဲဒၣ်တၢ်ကစီၣ်တဘိဒီးလၢ TNLA နီၤ လၢယိၤဒိၣ်ကီၢ်စဲၣ်ထံခံတကပၤ တဲဝဲယိၤဒိၣ်ကီၢ်စဲၣ်န့ၣ် ဖဲမူစဲးဒီးကိၣ်ခၣ် ကီၢ်ဆၣ်အကိးန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤန့ၣ် အတၢ်အကါဟးဂီၤဝဲတခိၣ်နီၤ, ဒီးတၢ်သံတၢ်ဘၣ်ဒိဘၣ်ထံးအိၣ်ဝဲနီၤ. ယိၤဒိၣ်ကီၢ်စဲၣ်လၢ မူစဲ ယိၤဒိၣ်ကီၢ်စဲၣ်နီၤ လၢမူစဲအရၢကီၢ်ဆၣ်အကိပူၤဒီး ကိၣ်ခၣ်ကီၢ်ဆၣ်အကိပူၤန့ၣ်နီၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤန့ၣ် အတၢ်ကါဟးဂီၤဝဲတခိၣ်နီၤ, ဒီးတၢ်သံတၢ်ဘၣ်ဒိဘၣ်ထံးအိၣ်အါဂီၢ်န့ၣ် PSLF ဒီး TNLA အဝဲဒၣ်တၢ်ကစီၣ်ဝဲၤကျိၤသန့လီၢ်ခၢၣ်သးသ့ၣ်တဖၣ်ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဖဲမဟါတနံၤလၢ September 6 သီနီၤ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် ဖဲ နၢပီၤဒီးမူစဲနီၤ 105 မံၤလးတၢးနီၤ ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဖံးန့ၢ်အဂံၢ်အဘါအါအါဂီၢ်ဂီၢ်န့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤ စကခ 16 နီၤ ဒီးခီၣ်သုးရ့ၣ် 241 ဒီးအပြည်သူ့စစ်သ့ၣ်တဖၣ်ပာ်ဖှိၣ်မၤသကိးဒီး ဟဲထီၣ်ဝဲလၢတၢ်လိၤအဂီၤထံးန့ၣ် ဘၣ်တိသဂၢၢ်ဝဲဒီး တအီပလီၤ TNLA သုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢ မုၢ်ဃ့ၢ်လီၤ 1 နၣ်ရံၣ် မံးနံး 50 ဆၢကတီၢ်န့ၣ် ဖဲကိၣ်ခၣ်ကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးကလၢၤ တၢ်လီၢ်တတီၤန့ၣ် ခးကၠိဃီၤဝဲ ကၠီၤဝဲတၢ်ကျိဖးဒိၣ်အါဂီၢ်နီၤ အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢပခးနုာ်လီၤခးဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤန့ၣ် အကါန့ၣ်ဟးဂီၤဝဲတခိၣ်မးနီၤ. တၢ်မၤ အဝဲဒၣ်တၢ်ဘၣ်ဒိဘၣ်ထံး အနီၣ်ဂံၢ်နီၣ်ဒွးအသ့စ့ၢ်ကီးန့ၣ် တၢ်တသ့ၣ်ညါဒံးဘၣ်နီၤ. တၢ်ဒုးကဲထီၣ်ဝဲဝံၤလီၢ်ခံ ဒုၣ်ဒါသုးမီၤစိရိၤတကပၤန့ၣ် အိၣ်ဝဲလၢနၢ်ဖၣ် 123 အသုးကလၢၤန့ၣ်နီၤ အအိၣ်ဖဲလွဲၢ်ကၣ်သဝီနီၤ ဒီးလွဲၢ်မီၣ်သဝီန့ၣ် ခးကၠိဃီၤဝဲဒၣ်ကျိဖးဒိၣ်တကယၤ 17 ဘျီညါနီၤ. ဖဲလါ September 5 သီနာ်က့န့ၣ် မုၢ်ဟါလီၤနၣ်ရံၣ်ဆၢကတီၢ် ဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ်ဖဲ မၣ်ယူၣ်လ့သဝီ တကပၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤဝဲကျိဖးဒိၣ်အိၣ်ဝဲဒၣ် အဘျီ 20 ညါနီၤ. ဒီးခီဖျိခးတပျုၢ်တပျီၤကျိဖးဒိၣ်အဃိန့ၣ် ဘၣ်ဟးဂီၤဝဲဒၣ်ပှၤဟံၣ်ဒံး 12 ဖျၢၣ်နီၤ. ဒီးဘၣ်ဟးဂီၤဝဲဒၣ်ကမျၢၢ်ထံဖိကီၢ်ဖိအကါတနီၤဒီး အဝဲဒၣ်တၢ်ဘုၣ်တၢ်ဘိးနီၤ ဆၣ်ဖိကီၢ်ဖိတနီၤအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ် ယိၤဒိၣ်ကီၢ်စဲၣ်လၢကလံၤစိးတကပၤနီၤ, ကလံၤစိးတကပၤန့ၣ် တၢ်ဒုးကအိၣ်မုၢ်နီၢ်က့ၤလီၤနီၤ ဖဲ TNLA ဟါလီၢ်ကဝီၤန့ၣ် တၢ်ဒုးကစီၣ်အိၣ်ဒီးဖဲန့ၣ်, ယန့ၣ်အဃိန့ၣ် ခဲအံၤ ကီၢ်ပယီၤဒီ ကီၢ်ပယီၤန့ၣ် ဒုၣ်ဒါသုးမီၤစိရိၤန့ၣ် ကီၢ်ပယီၤဒီဘ့ၣ်တၢ်န့ၣ် တၢ်ဒုးအိၣ်မးနီၤ, လၢကချ့ၣ်ကီၢ်စဲၣ်ဒီးအိၣ် လၢခၠီကီၢ်စဲၣ်ဒီးအိၣ်လၢ အဝဲဒၣ်အံၤ TNLA ယိၤဒိၣ်ကီၢ်စဲၣ်နီၤ, TNLA သုးမုၢ်ဒိၣ်အဝဲဒၣ် တကပၤန့ၣ် တၢ်ဒုးကစီၣ်အိၣ်က့ၤနီၤ, ဒီးလၢပဝဲဒၣ်လၢကညီကီၢ်စဲၣ်လၢ ကညီကီၢ်စဲၣ်လိၣ်တဲလၢၤဘၣ်နီၤ, ကညီကီၢ်စဲၣ်တနီသရံၣ်ကီၢ်ဒိၣ်နီၤ စကဲမကွ့မါဒလ့န့ၣ် တၢ်ဒုးကစီၣ်အိၣ်ကိးမုၢ်နံၤလီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲဒၣ်ပှဲၤလီၤနီၤ, စံးဘျုးဝဲမိၢ်သရၣ်သမါလၢကွၢ်ယတၢ်ကစီၣ်အံၤဆူလီၢ်ကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.